ကဲ နံၤလၢအဂ့ၤဒီပုၢ်ဝဲၢ်နီၤ ပကတဲမၤလၢဟါလၢအဂ့ၤလီၤ 2:34 မံးနံး ယၤဒီး ကၠီသ့ၣ်ဃံၣ်ဒုး ယဆိကမိၣ်လၢ ပှၤတၢ်ကိၢ်အိၣ်လၢဟံၣ်တကဲဘၣ် နီၢ်ကီၢ်ခီန့ၣ် ဘၣ်အိၣ်ဘှံးအိၣ်သါယဲၢ် အိၣ်လၢဟံၣ်တကဲဘၣ်ဒီး တဲလီၤသး ပကဟဲဒိး ထိၣ် မုၢ်လီၤန့ၣ် ပကခးအီၤဒီးလံၣ်ခဲမး အတၢ်လီၢ်တလိၣ်ဘၣ်ကိးဝဲဒၣ် ပှၤတဃၣ်ခံ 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 ကဒၢၣ်ခံန့ၣ် လၢန့ၣ်တလိၣ် အဃိန့ၣ် ပဟဲဝံအီၣ်မ့ၤ ပကအီၣ်ဒီးမ့ၤခါအံၤ ပဒိးထိၣ်တဟံး4 နၣ်ရံၣ်လီၤ 4 နၣ်ရံၣ်ဘျီ ပက့ၤခိးလံၣ်အီၣ်သ့ၣ်သၣ် မဟါန့ၣ် ယတခးဘၣ် ခးသးတူၢ်ဝဲ တၢ်ဟဲသီၣ်ဆိသးခးလၢတၢ်ဒိၣ်ဒီး တပျၢ်လီၤန့ၣ် တၢ်ခံလံလီၤ ယခးက့ၤတဒု အညါယကနၣ်ဒီးကွၢ်ထံၣ်ဧါနီၤ ကဲခီ ကဲခီ ယလီၤဘဲယသးကနီၤ ကဲခီနီၤ နဝံနီၣ်တၢ် ဘၣ်တၢ်အဲၣ်တီအါမံၤသ့အီၣ်မူဂံၢ်တိၢ်သ့မးအံၤ ယမါန့ၣ်အီၤ တဲဖံလီၤမါဖံလီၤ ယဝဲဒၣ်တိၢ်ဝဲဒၣ် အတၢ်အဲၣ်တီအါ အဒိၣ်ထီၣ်ခါန့ၣ် အဒီအါသးအါအဃိန့ၣ် အတ့အီၣ်မူဂံၢ်တိၢ်န့ၣ် ပၢ်ဒီးပသၢတၢ် ပသၢတၢ် တကးဒံးဘၣ် ပၢ်ဒီးမၤခူၣ်လၢ်ဒံး ပှၤကညီကန့ၣ် တၢ်ကူၣ်ဘၣ်ကူၣ်သ့ဖးအိၣ်ညါ နတၢ်မၤလီၤ နအီၣ် အဝဲနီၢ်သ့ၣ်နါမံၤအိၣ်မး အီၣ်ယၤ အီၣ်သ့ၣ်ကီမၤပ့ၢ်နီၢ်သ့ၣ်နါမံၤ ပမၤတၢ်ထီလၢတကုၢ်သၣ်နီၤ မ့ၢ်ပှၢ်လံဧါသ့ၣ်နတၢ်န့ၣ် အပှၢ်န့ၣ် ဝံၣ်တဆၢ တၢ်ပှၢ်န့ၣ် အထံဆၢ ဒ်သိးနၤပှၢ်ဒ်ဧါ နပှၢ်ထံဆၢ ကန့ၣ် ဖဲနာ်က့ ဖဲလဲၣ်တဲမုၣ်နီၢ်ဖိမ့ၢ်ထံၣ်ဝဲတဲဝဲအါ ဆီၣ်ညံၣ်ဝဲခးတပိၢ်ဘၣ်ကီးထံၣ်ဒီး တၢ်ဒီပှၢ်ထံဆၢဝဲတဲယိၤလံ တဲတဘၣ်ဘၣ်လၢ ခးဝဲပိၢ်အိၣ်တနီၤယၤတဲဘၣ်နဲ တဲဘၣ်တမီၢ်သးဝဲအံၤဒၣ် အခးဘၣ်ဖိန့ၣ် ပတခးလီၤဘၣ်မး မ့ၢ်ဧါ ပဝဲဒၣ်န့ၣ် ပှၤညီကတဲလဲၣ် တီတီလိၤလိၤလီၤ မ့ၢ်ဝဲ မ့ၢ်ဝဲ အဝဲက မ့ၢ်ခါဒုးနဘၣ်အီၣ်ကၠီယၤကဲန့ၣ် အီၣ်လၢကိၢ်ရ့ပာ်ဘၣ်ယၤဖဲန့ၣ်ဒီး တဒုတအိၣ်န့ၣ် ယမါဘိၣ်ယၤန့ၣ် ဒီပုၢ်ဝဲၢ် မူတိ ယမါဘိၣ်တိၢ်န့ၣ် မူတိ ယတဲနၤပှၤဒီအါန့ၣ် ပှၤတ့အီၣ်တၢ်န့ၣ် ဝံသ့ၣ်ညါဘၣ်ဆွံလီၤဝဲတၢ်န့ၣ်မူအမျိုးစုံမး နကွၢ်လၢကၠီသ့ၣ်ခံမူကတိ အမါတိၢ်န့ၣ် အဝဲမူကတိဝံၣ်တဲာ်တဲာ်လီၤ နပှၤပိာ်မုၣ်လၢအတိၢ်မူဂံၢ်ဖျါဒီးမူဂံၢ်ချ့ယၤသးဒိၣ်မး မ့ၢ် မ့ၢ်ဧါ တၢ်ကဒိၣ်နီၢ်နီၢ်ဒီး ဘၣ်ဘျီဝံၤခီဘၣ်ပျဲဒီးလၢအဝဲဒၣ်ဆၢလိၤန့ၣ် အမ့ၢ်ဧါ ယန့ၣ်တဲဒၣ်တကမၣ်မး က့ ပကအီၣ်လိာ်ကွဲမ့ၤလီၤ ဟ့ၣ်အီၣ်လိာ်ကွဲဝဲလီၤ အီၣ်ပှၢ်တၢၢ်လဲၣ် ပှၤနၢမူကီၢ်ငါဝဲ ပှၤနၢဝဲဝံၣ်တၢ် အီၣ်လၢတုၤယၤဝဲ တၢ်တဘ့ၣ်ကွၢ်မူတိၢ်နီၤ ပှၤယကဘၣ်မၤလၢတုၤလၢၤဘၣ်ဒီး အီၣ်ဒီးအယၢ် ကညါလၢတုၤမ့ၢ်မၤလၢခီၣ်ဃီဒီးတလိၤညါဘၣ် နလဲၤဃီဂီၤယခိးခိးနၤ ယလီၤဘဲမ့ၤသးကနီၤညီဒီး တမိၢ်ပာ်ဂၤတပၢၢ်နီတဘျီယဲ ပှၤဝံၣ်မး ကိးလၢ ပှၤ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  တၢ်နတဲလၢ နတလီၤဘဲဒံးခီၣ်ထံးန့ၣ် ယဆိကမိၣ်မုၢ်ကီးတလီၤဘဲဒိၣ်ဒီး အိၣ်ဝဲဒီး တၢ် နဆိကမိၣ်အခါတၢ်ပှၤ2 နၣ်ရံၣ်တုၤဒီး မ့ၢ်ဧါ နကးဝဲဃါဒီးမုၢ်ထူၣ်ဒီး ဘၣ်မၤဝံၣ်ကဲးဖိန့ၣ် အိၣ်ဒီးခုန့ၣ် ပှၤအခုလီၤဝံၣ် ဘၣ်အီၣ်ကဲလီၤ အဂ့ၤတသ့ၣ်နီၤ ပှၤဒၣ်မဲာ်ချံအဂ့ၢ်ဂ့ၤဧါ န့ၣ်အဘ့ၣ်န့ၣ် အခုအပှၢ်ထီၣ်လံန့ၣ် ပှၤယါပျီလဲၣ် ကွၢ်လၢတဂၤအီၣ်ဝံၣ် အီၣ်ဝံၣ်န့ၣ် ကွၢ်ဂၤအီၣ်ဝံၣ်လီၤ တၢ်အီၣ်ဒုးတလိၣ်ဝံၣ်တလိၣ်ဆၢဘၣ် ဒီပုၢ်ဝဲၢ်ဧၢ လၢပှၢ်ပူၤအံၤန့ၣ် ပဝဲအံၤ မူက့တိၢ်န့ၣ်မး လဲၤဝဲန့ၣ်ဒီး သီကျိၣ် နသီကျိၣ် အီၣ်မ့ၤတဘျဲဒီး ယဲဒုးအီၣ်မ့ၤအါဒီး ဝဲအီၣ်ဝဲတဘျဲဒံး ယဲယအီၣ်စှၤနီၤဒံး ပှၤ အတြီတဘၣ်လီၤ အဝဲန့ၣ်ယလဲၤထံၣ်တခိၣ်န့ၣ် ပှၤသးဟးဂီၤဘိၣ်သံလီၤ မ့ၢ် ထီမံၤအီၣ်န့ၣ် ပှၤပှၤ မၤတၢ်န့ၣ် ပဟဲတၢ်သ့ၣ်ညါဒုး ပတဆိကမိၣ်ဒီး ပတဆိဘၣ်မးနီၤ ပကခိးလဲၤလံနီၤ, ပကဒိးလၢထိၣ်ခိးလဲၤလံ, တၢ်မ့ၢ်ဒၣ်ဝဲဒၣ် ပအိၣ်ဒၣ် လၢအခါဒုး အလၢ တမုၢ်တကိးတၢ်ဘၣ်ဒီး ကထံၣ်လၢပဒိးထိၣ်အါကဲနီၤ, တၢ်ဘၣ်လၢထိၣ်လီၤခါခါန့ၣ်, မ့ၢ်လၢပဟးခိးဒၣ်အီၤဒီး အစှၤသ့ၣ်သူဝဲသၣ်ခါဒီး အတအိၣ်အါလၢၤဘၣ်, နတအိၣ်အတဲကဲအခါစုၣ်သၣ်နီၤ, အခါအံၤ စုၣ်သၣ်ဆၢသၣ်အိၣ်ဒံး, ဝံၤလီၤအခါအံၤ ခဲကီၢ်စဲၣ် အဝဲကအိၣ်လၢဃီၣ်သၣ်, ပှၤမ့ၢ်ဃီၣ်သၣ်ဒီး တၢ်ဟိထီၣ်မံၤလံ, တၢ်အီၣ်မၠိလဲၤထီၣ်ယုၢ်ဃိ, အခါအံၤမးန့ၣ် မ့ၢ်တမံဒံးဘၣ်န့ၣ် လံဟဲအီၣ်လံ, နကိးတလဲၤထဲန့ၣ် တၢ်တက့ၤဒံးအီၣ်လံ, ဟးဒုးလၢပဟးဂီၤဖိန့ၣ် ကွၢ်နၤယၤထံၣ်နၤ, အဝဲဒၣ်ပအီၣ်သ့မနုၤတနၢ်ဃုာ်, အတပျံၤဧါ တလဲၤထဲန့ၣ်ညၣ်တဲာ်, တၢ်ကတဲာ်တအီၣ်ဒီးနီတဘျီ, ညၣ်ဝံၣ်မး, ပှၤတၢ်ကိၢ်ညါ, မ့ၢ်ခိၣ်သၣ်ယၤ, ပှၤဘၣ်အီၣ်လၢထံကွၢ်, ပီၣ်ဘၣ်တၢ်ကနီၤ, တၢ်လီၤလၢဟးတဲမုာ်လၢတၢ်ဘံန့ၣ်, တၢ်ဘံဘံတၢ်ခဲခဲလၢ အဝဲဒီပုၢ်ဝဲၢ် မ့ၢ်ကွၢ်ဘၣ်တၢ်အိၣ်မူခါဒီး မ့ၢ်သုမ့ၢ်လိၣ်ဘၣ်နီၣ်သ့ၣ်နါဖိ ဟံးလၢယအိၣ်သ့နီၤ, ယၤဒီးကၠီသ့ၣ်ဃ့ၣ် အဝဲ ပထူလီၤလၢဖးစံးတဲပူၤ, ပလၢမူအီၤဘၣ်က့ၤမးနီၤ, အဝဲနီၣ်သ့ၣ်နါလၢပှၢ်ပူၤကဲကဲ တမၤလၢဟံၣ်ကီၢ်လ့ၣ်ဘၣ်, ဟံၣ်ကီၢ်လ့ၣ်နလဲၤဃ့ဒီးတဲဘၣ်တၢ်မုၢ်ပှၤအဲၣ်ဘၣ်, ပဒီးပမၤမုၢ်ထဲစုဒ့စုဒ့န့ၣ် ပမၤဒီး အဲမရီယၤဒီး ဘံလံအိန့ၣ် ပစူၣ်လီၤ 5 မံးနံး, 5 မံးနံးဘျီန့ၣ် ဘၣ်ခွံလီၤလၢဖးစံးတဲပူၤဘျီ ပကးဘၢ ဒီးဟီၣ်ခိၣ်မတၤဒ်လဲၣ် ခဲလၢာ်ခဲဆ့ ပလူထံကိးမုၢ်နံၤကိးမုၢ်နံၤ, အဝဲနထီၣ်ပျိတဘိဘိန့ၣ်စုနၢ, နအီၣ်ဘၣ်ချ့မး, နမ့ၢ်ထဲးသူၣ်လၢအဖိန့ၣ် နအီၣ်ဘၣ်တချ့ဘၣ်, အဝဲန့ၣ် တနံၣ်န့ၣ် ပာ်လီၤဝဲန့ၣ် နအဲၣ်ဒိးဖီကပီတၢ် နချီဃုာ်ထံသ့လံ, နဖီပီတၢ်န့ၣ်တဘျုးကပၢၤလံ အခီပညီန့ၣ် အဝဲဆဲးဖးထီၣ်သးအဒ့အါကြၢ်အါလံဧါ, အမုၢ်န့ၣ်ကထီၣ်ဝဲဒၣ်အါအါလီၤ. အဃိသတးန့ၣ် တဲဘၣ်ဒီပုၢ်ဒီဝဲၢ်မး ပှၤလၢအဝါသနၢ်မ့ၢ်အိၣ်လၢကသူၣ်နီၣ်သ့ၣ်နါသ့ၣ်တဖၣ်န့ၣ် ဆဲးကျိးကၠီဒံၣ်နိဒီးကၠီသ့ၣ်ဃံသ့မးန့ၣ်, အိၣ်ဖဲလီၢ်ပူၤ ဖဲအံၤဖဲကီၢ်ကၠီၣ်တဲၣ်ပူၤမး, မ့ၢ်လၢထံချၢကီၢ်ချၢဒီး ပဆှၢတညီယဘၣ် ဆှၢသ့ဘၣ်နီၤ, သ့ဘၣ်လၢန့ၣ်, ကီၢ်လီၤဘၣ်ကီၢ်ဒုး ကီၢ်ချၢဒုး တနၢ်တအိၣ်ဘၣ် နီၣ်သ့ၣ်နါဒိးမးအိၣ်ယၤ, အိၣ်ဘၣ်, ဘၣ်ဒီးတအိၣ်ဘၣ်, အဝဲန့ၣ် မ့ၢ်လၢ ပတဲဒ်ဒ်နုၤဘၣ်ဒၣ်, ယလဲၤသူၣ်န့ၢ်သရၣ်ဒဲန့ၣ် လွံၢ်ခိၣ်န့ၣ် အီၣ်သ့လံဒီး, သူၣ်လီၤတယံာ်ဒီး လဲၤဒဲးဖီပီန့ၣ်တဘျုးဝီလံန့ၣ်, ဒီးဘၣ်ဆၣ်ဒီးအဝဲမၤဘၣ်က့ၤတၢ်လီၢ်တၢ်ကျဲဒီး အဝဲအထုးလီၤဟီၣ်ခိၣ်ဒီး ထဲဖီၣ်က့ၤဝဲဒီး နီၣ်သ့ၣ်နါန့ၣ် အတၢ်အိၣ်က့ၤတမုာ်လီၤ, အိၣ်က့ၤတမုာ်ဒီး အတၢ် ခဲမုၢ်တနံၣ်ဒုးဆိကမိၣ်အီၣ်ပၢပၢယလီၤ. တၢ်လၢနီၣ်သ့ၣ်နါဒိးနဖီဒၣ်အဘၣ်လိာ်ကီၢ်မုၢ်ဒီး, နဖီကပီၤအတၢ်ဟိညါဒ်ဒီး, ဝံၤ, ဖီခီၣ်ဒ့ဒီးဝံၤ, လံၣ်ဒီးဝံၤ, လဲၤကိးဒၣ်ထီၣ်ဃံနီၤ, ထီၣ်ဂိၢ်ဃံန့ၣ်, ဝံၤ, ဖီညၣ်ဒီးဝံၤ, အဝံသးလၢလိၤညီ တၢ်ပမ့ၢ်ကတဲဘၣ်လၢနီၣ်သ့ၣ်နါဘၣ်ဆၣ်တၢ်ညၣ်ဝံၤဧါ, မ့ၢ်တၢ်ညၣ်ဝံၤဒီး နီၣ်သ့ၣ်နါန့ၣ် တၢ်အဆၢထီၣ်တၢ်ထံဆၢ တဲဒီပုၢ်ဝဲၢ်မုၣ် အဲၣ်နၤဒါန့ၣ်, သ့ၣ်ညါဝဲန့ၣ် အမံၤန့ၣ် အီၤ, အကန့ၢ်ဖိသၣ်ဒ်လဲၣ်, ဖိဒိၣ်မုၣ်ဧါ, ဖိသၣ်ဒ်လဲၣ်, အကဲဒၣ်အသ့ၣ်မံၤအဲၣ်နၤဒါမး, အကွၢ်ဝဲပတၢ်ဂီၤမူယဲၢ်လီၤနီၤ, ဘၣ်ဒီး, နီၢ်ကီၢ်န့ၣ် ဘၣ်ဘျီဘျီပစံးတၢ်ကတိၤတၢ်ဒီး အကပီၤဘၣ်သ့ၣ်သ့ၣ်, အကွၢ်ပှၤ, အကွၢ်ပဟ့ၣ်ဂံၢ်ဘါပှၤ ပတဲမးလၢပှၤဟ့ၣ်ဂံၢ်ဘါပှၤမးနီၤ, လၢဃုာ်ဒီး ပိာ်မုၣ်ပိာ်ခွါလၢဃုာ်ဒီးဖိဒံဖိသၣ်, ဒီးသူၣ်က့သးပှၢ်, အဃိဒီး အါစုအဘျီန့ၣ် ယအဲၣ်ဒိးဟးဃဲၤ တၢ်ကတိၤလၢ အပီသ့ၣ်တဖၣ်, ဘၣ်ဆၣ်မ့ၢ်တိၢ်လိာ်သးဒီးဖှဲးသွံန့ၣ် ဘၣ်လံတကိးသ့ၣ်ဧၢ, တၢ်ထဲတၢ်ခိၣ်တန့ၢ်ဘၣ်နၤ, အဲၣ်ဒိးတဲ, တဲမုၢ်တၢ်ခိၣ်အဲၣ်နီၢ်မုၢ်ခံပူၤ, ဘၣ်လဲၣ်လၢ တမုၢ်တကိးအိၣ်ဂၤ အအိၣ်လၢ ကီၢ်ဖျါယၤလၢၤဘၣ်ဒီး ယကွၢ်လၢအ comment ဃီန့ၣ်, အမိၣ်သးတ့ၢ်လၢကၠီသ့ၣ်က့ၣ် အီၣ်မ့ၤထိၣ်ညၣ်ဘျီမး, ယဆိကမိၣ် ယလဲၤဃုဘျီ ယကဘၣ်အီၣ်ပၠး ဘၣ်ကၠီၣ်ဒီဘ့ၣ်ဒီဘ့ၣ်, ဘၣ်ကၠီၣ်ဒီဘ့ၣ်, အဲၣ်ဒိးထံၣ်ဝဲယလီၤတဲ, လဲၤဒိတၢ်ဘၣ်ဘျီမ့ၢ်ဟးက့ၤလၢဒၢးဝဲဒၣ်ပတမ့ၢ်ဒိဘၣ်လၢၤန့ၣ်, ဒိလၢၤဘၣ်ဒီး အဘျီဘီလိာ်သုဘၣ်, အဝဲသုးခိၣ်ဖးဒိၣ်, သုးခိၣ်ကျၢၢ်တ့အီၤဒံးကျီဒံးကျါ, ဘၣ်အီၣ်ပီသုးခိၣ်ကျၢၢ်ခံ ဒီးန့ၣ်ဒီး ယမါတဲဝဲန့ၣ် လဲၤဒိတၢ်န့ၣ် တဲဘၣ်ဘျီအမံၤအိၣ်လၢယၤ ကဟးက့ၤအီၣ်အါလၢနၤအီၤတဲယၤ, ဒီးအမ့ၢ်ဒ်မ့ၢ်မး, တၢ်ဘၣ်ဘျီဟးက့ၤတုၤတၢ်နအီၣ်မ့ၤဝံၤလံဒၣ်, အီၣ်နီၤအါလၢနၤအီၤ, နတဲဝဲတဲဝဲ, ဘၣ်ဒီးနမၤအါထီၣ်လူၤအီၣ်လၢ, ယဘိၣ်မ့ၤအါတလၢ, ဘၣ်မၤလီၤစၢၤနၤဒီး, ပှၤလၢယီၤဒူၣ် ယဒၣ်မ့ၢ်ခီၣ်ပာ်ဖီမ့ၤမးဒၣ်, အစှၤပူၤယဲ, ပှၤဒီပုၢ်ဝဲၢ်ဧၢ, ဟဲအီၣ်ဃုာ်တမုာ်ဘၣ်, ကျီနီၣ်တမုာ်ဘၣ်, အီၣ်မ့ၤအီၤဒီးအဲၣ်ဒိးဘုသးလၢ, အဝဲ ကုၢ်ကျါပူၤလီၤ ဘုသးယိာ်တအီၣ်ဘၣ် ဘုပှၤကညီလီၤ, အီၣ်ဘုကညီလီၤ, အီၣ်ဘုကညီလီၤ, အတၢ်ခိၣ်သ့တၢ်ဂၤ နီၢ်ကီၢ်တဘၣ်ပူၤဘၣ်ကျဲက့ပှၤက့ဘၣ် ကတဲန့ၣ်, အီၣ်ဘၣ်ဘု, မ့ၢ်မ့ၢ်ဝံၣ်မးနီၤ, နအီၣ်လၢယဘၣ်အိၣ်, ဒီးနကွၢ်, အအိၣ်ဆွံနာ်က့နအီၣ်ဝံၤ, ခီမ့ၢ်လံဒူၣ်န့ၣ် အဝဲကပၢၤလုာ်နၢမူဒူၣ်န့ၣ်ပှၤ, တဲလိၤလိၤဒီးအီၣ်ဝံၤမး အီၣ်ဝံၤတစိၢ်ဖိမိၢ်သးအီၣ်ဂၤမ့ၤ, အတကးဟုးဘၣ်ဒ်လဲၣ်သ့ၣ်ညါဘၣ်, အီၣ်န့ၢ်တအါဘၣ်, အီၣ်ဘျဲဝဲတစိၢ်ဖိ, အဲၣ်ဒိးအီၣ်ဒီး, တၢ်ဝဲဒၣ်ပှၤသူဂံၢ်သူဘါဖိဝဲနီၤ, ပှၤလၢက့ပူၤပှၢ်ပူၤဖိဒီး ပတမ့ၢ်ပှၤကညီလၢမၤတၢ်လၢ အဝဲ တၢ်လီၢ်လၢအခုၣ်ဒီးအဲကသုၣ်ကသုၣ်တမ့ၢ်ဘၣ်, အဟးဃုအီၣ်ဃုအီလၢက့ပူၤပှၢ်ပူၤဒီးမ့ၢ်ဒုး ကဘၣ်မ့ၢ်မ့ၢ်ယါတဒူၣ်လီၤ ဒီပုၢ်ဝဲၢ်သ့ၣ် ပှၤကညီဘၣ်ဒီးန့ၢ်ယၤမူခိၣ်စူၤကအါ, အကဲဒၣ်တၢ်ကိၢ်ဆါမၤတၢ်န့ၢ်ယၤ, ဒီးတိၢ်ဒီး တဘၣ်ဒီးကိးန့ၢ်ကန့ၢ်ဘၣ်, တၢ်န့ၢ်ဘၣ်ယၤတၢ်ကိၢ်ဆါယၤ, တၢ်ကိၢ်န့ၣ်အဆါန့ၣ် ယတဲဘၣ်လၢကိၢ်တအူၣ်ခါန့ၣ် ပပူၤပူၤဘၣ်, အဝဲဒၣ်ပာ်စူၤဃုာ်ဒံးဧါ, ဒီးထိၣ်ဒီးတၢ်နံၤညါဒီး တၢ်ကိၢ်တမီၢ်န့ၣ် တၢ်လီၤအီထံ ထံဘိအါယဲၢ်နီၤ, ထံကျိသၢဘိဟဲအိၣ်ဘူးလိာ်သးဒီပုၢ်ဝဲၢ်, လီၤဒုးလီၤမး, လီၤတအါဘၣ်, လီၤတအါဘၣ်, ယၤဒီးကၠီဃံၣ်ဘၣ်လဲၤဃုဝဲယူၢ်ခိတနံၤဒံး လၢကၠီဃံၣ်အဒၢးချၢသံလၢန့ၣ်တပၤန့ၣ်, အဝဲစူၢ်သၣ်မံ, အမံလီၤလံ, လီၤလံနီၤ, မ့ၢ်လီၤလံနဒွးဘၣ်, ဝဲန့ၣ်, အဝဲန့ၣ်, နလဲၤကၠီဒီး တၢ်ဘီကံမးတက့ၢ်ဘၣ်, ဟ့ၣ်တဲတၢ်မ့ၢ်ကမၣ်ယဲနၤ, အကမၣ်ဘၣ်, မၣ်ဘၣ်နီၤ, ပတဲတဘၣ်ယဲဘၣ် ဘၣ်ဘျီန့ၣ်ပှၤ မ့မ့ၢ်လၢ ဟးဒၣ်န့ၣ်ကီအဂၤဒုးပှၤတဲတဘူၣ်ဘၣ်နီၤ, မ့မ့ၢ်ဒီထီၣ်ဒုးတဲဘူးမး, အီၣ်ဘၣ်ဒိၣ်ဘၣ်အီၣ်ဘၣ်ထံးနီၤ, အတပျုဘၣ်, ဒီးမိၢ်တိတိအီၣ်တမ့ၢ်, ဘၣ်ယသးသ့ၣ်ဝံၤဘၣ်လဲၣ်အံၤ, ပှၤနတၢ်တိယကွၢ်ဖျါဒီး မူဂံၢ်ဘ့ၣ်အိၣ်မူဂံၢ်ချံယၤန့ၣ်, ယပျံၤဒိၣ်တဲလီၤ, တကိးစံတၢ်ချံဧါ, မ့ၢ်အီၤ, ကိးစံချံအီၤ ပှၤကူၣ်သၣ်ဒုး ဝံၣ်ဒိၣ်မးဒီပုၢ်ဝဲၢ် အီၣ်လၢသံသိယၤ, အဝဲ, အလဲၤမၤဘျါစၢၤနကဖုတၢ်ဆါလီၤ, ဘၣ်မနုၤလၢယတဲလၢလဲၤမၤဘျါစၢၤကဖုတၢ်ဆါလဲၣ် အိၣ်ဒၣ်ဖုးသ့ၣ်တဖၣ်လၢ အဝဲ, ပတဲလဲၣ်, အလဲၤဒါလီၤ, ဒါလီၤသး, ပှၤသ့ၣ်ညါဘၣ်, တၢ်အီၣ်တၢ်အီကၠီကျါ ကဘၣ်ကသံၣ်ဘၣ်ကသီဘၣ်အိၣ်ဒီဒူၣ်, ဟးဃုအတမုာ်ဘၣ်, အဲၣ်ဒိးပှ့ၤအီၤလၢခိကဝဲၢ်ပူၤ, လၢယတၢ်န့ၣ်နီၤ, အနီၢ်ကီၢ်န့ၣ် တၢ်လၢတၢ်ဒိးတၢ်လၣ်တၢ်ဖံးတၢ်ညၣ်, အကိးဝဲစးရ့ၣ်လၢခိကဝဲၢ်ပူၤန့ၣ်, အတဘၣ်ဒံးပှၤမၤဒိၣ်ထီၣ်ဝဲချ့, ပှၤမၤဃၢထီၣ်ဝဲချ့ ပှၤမၤချ့ထီၣ်ဝဲ ဒီးနအီၣ်ဒီးနကွၢ်, ပှၤဖိဒံဖိသၣ်ခါလၢပလီၢ်ခံကၢကလၢခိၣ်သၣ်ဃံဝါဟၢကလါအိၣ်ဒီဒူၣ် အလိၣ်တၢ်အီၣ်က့ၤနီၤ, အလိၣ်တၢ်အီၣ်ဒီး ဘၣ်ဃးဒီး hormone ဒံးအီၤ, တၢ်ခံခါန့ၣ်, ကၠီတဲကိးဝဲစးရ့ၣ်, အိၣ်န့ၣ်တၢ်မၤချ့လဲၣ်လီၤ တၢ်ဆါတၢ်ပှ့ၤ တၢ်ဃုအီၣ်ဃုအီစံးဝဲယဲခါ, နီၢ်ဂီၢ်န့ၣ် နဟဲအီၣ်ဝဲတကုၢ်သၣ်လီၤ, အစုၣ်တအိၣ် အပျၢ်တအိၣ်, တဲညီညီဖဲတကုၢ်သၣ် တဝံၣ်သၣ်နီၤ, အီၣ်လဲၤခိယၤ တၢ်စုၣ်တၢ်ပျၢ်နဃုဘၣ်ဝဲလဲၣ်. အဝဲ သဘာဝ ကဲကဲ ပယီၤဝဲဒၣ် ပယီၤ သဘာဝန့ၣ် ธรรมชาติ န့ၣ် ယတဲနၤ အဝဲဒၣ်သးဟဲလၢဝ့ၢ်ဖၣ်န့ၣ် ဘၣ်ဒီး အကအိၣ်လၢရဲၣ်သံယဲကဲမး, ဒ်သိးတခိးတၢ်န့ၣ် ဘၣ်ဘျီ ဖဲပဟံၣ်အိၣ်န့ၣ် လဲၤကပာ်လီၤဆါဘၣ်တပှဲၤအီၤဘၣ်, ပှဲၤဘၣ်, မ့ၢ်ဟဲလၢဝ့ၢ်န့ၣ် ပှၤ လၢပှၤပာ်လီၤစၢၤပှၤပှဲၤအီၤဘျီ, ပှၤသ့ၣ်ညါဘၣ်. နကွၢ်ဘၣ်ဒီးယဖိဒိၣ်သူၣ်န့ၣ် ဟဲက့ၤပာ်လီၤပှၤလၢပှဲၤအီၣ်ဝဲအါ, မုၢ်ခီန့ၣ် ပာ်သံပာ်ကတီၤဘၣ်, ပာ်ဘၣ်, လၢ ဟဲလၢဝ့ၢ်ပူၤန့ၣ် ပှၤလဲၤထံၣ်ဝဲလၢဝ့ၢ်ပူၤပှ့ၤလဲၤကူ, ယဲထီၣ်ဝဲလဲၣ်, ပှၤကညီန့ၣ် ဝ့ၢ်ပူၤဒီးအတၢ်အီၣ်န့ၣ် ဟဲက့ၤအိၣ်တချုးဘၣ်, ပစံးမးလၢ การพัฒนา တဘၣ်ဂီၢ်ဒံးဘၣ်, မ့ၢ်တုၤလၢဘၣ်ဂီၢ်ဒီး အဝဲပှၤထံပှၤကီၢ်လၢလဲၤထီၣ်လဲၤထီဒူၣ်န့ၣ်, အဝဲသ့ၣ်ကဃုအီၣ်က့ၤတၢ်လၢ ธรรมชาติ nature လၢပာ်ကသံၣ်ပာ်ကတီၤဘၣ်, ပဝဲဒၣ်ပအိၣ်မ့ၢ်တဲတဲ ပတၢ်အီၣ်တၢ်အီလၢကဲပူၤပှၤပအိၣ်ရၣ်တခါအံၤ, မ့ၢ်တုၤန့ၣ်သုညါဒုးတဲသ့လီၤဘၣ်မး, စးထီၣ်ဖဲပစိၤန့ၣ် မ့ၢ်ကွၢ်က့ၤ လၢလီၢ်ခံန့ၣ် လၢပဒိၣ်အသီခါ ပနီၢ်ဖိသၣ်ခါဒိၣ် တၢ်အီၣ်တၢ်အီပီဒိၣ်န့ၣ်အခါဒံး, ကဲပူၤပှၤပူၤနီၤ, အခါအလီၤစှၤယီၤ, ပဒိၣ်ထီၣ်ခါ တၢ်အိၣ်ဟဲ ဟံၣ်ဃၢၤမးဘၣ်လၢသ့ၣ်ညါခးအီၣ်, တၢ်ပညီသူခီၣ်ဒ့အီၣ် တီၤပျၢ်သၣ်လီၤဆူတုၤလၢပထံဃဲကျီလိၣ်လၢမဲာ်ချံန့ၣ်, အကအံၣ်လီၤဒ်န့ၣ် ပှၤပျံၤဆိကမိၣ်လၢ တၢ်တဃူတၢ်တကၢ်ဟဲကိးအါနၤ, မ့ၢ်မ့ၢ်သ့ဧါ, ဖါတံၢ်ဂၤဟူထီၣ်လ့ထီၣ်ဝဲ ဒီးတၢ်မ့ၢ်ညါ တၢ်မ့ၢ်ဖးထီဒိၣ်န့ၣ် ဆူလီၤဆၣ်န့ၣ်, ဘၣ်တိၢ်ခိၣ်ဂီၤဒ်န့ၣ် ခဲအဝဲတံၤဒိၣ်န့ၣ် လ့ထီၣ်ဝဲဒီးကျိပိၢ်ထီၣ်လီၤတဲာ်ပာ်ဝဲထံဃဲကျီပူၤန့ၣ်, သူခီၣ်ဒ့ယၤဝဲန့ၣ်, ဝဲဒၣ်ပပျံၤ ပမိၢ်အပျံၤ ယကတဲနၤအသိးနီၤ, လၢညါန့ၣ် တၢ်မံန့ၣ် ပှၤလၢတၢ်မံအိၣ်တဂၤန့ၣ် ဘၣ်သ့ၣ်ညါ အပှ့ၤန့ၣ်ဆိၣ်ဝဲဘၣ်ဂၤဂၤန့ၣ်, လၢကထံၣ်ဒၣ်ဂီၤဟးလဲၤဒၣ်အဂီၢ်ဒ်ဒၣ်န့ၣ်, အဒ်သိးပှၤနီၢ်ဖိသၣ်ခါနဖီၣ်ဘူးဝဲတၢ်ပှၤအဲၣ်ဝဲလဲၣ်, လဲၤဖီၣ်ဘၣ်, တန့ၢ်လဲၤနီတထံၣ်ဘၣ်နီၤ ဖီၣ်ဝဲ, အတဲဒၣ်အတၢ်အါဂံၢ်ကလၢာ်တဲဝဲ, ဒီးယဆိကမိၣ်က့ၤ, တဆံးထီၣ်နၤ, တဆံးနၤဂံၢ်ကလၢာ်, ယတဲမနုၤဒ်သိးယပူၤကွံာ်ယတဲဒ်ဧါ, ကဲတၢ်ကဲစဲးညါပှၤဆီၣ်လီၤဒၣ်ဝဲဒူၣ်န့ၣ်, ဆိကမိၣ်ကဖီၣ်ဒီးကဖီၣ်ကလၢာ်ဝဲယါကဲလၢနၤတၢ်ပှၤကျးတၢ်ဂီၤဂီၤလၢဟ့ဟ့ဘီဘီဒီးကွၢ်က့ၤယဲ, အပှၤဒဲကုထါဖိသၣ်ကဟးဂီၤတဲဝဲ, ယကဆိကမိၣ်က့ၤအခါခဲခဲန့ၣ် ပှၤတၢ်န့ၣ် တၢ်တခီလီၤဘၣ်နီၤ. ဒီးပလဲၤလၢအဒ့ၣ်လၢညါဒီး ပပၢ်ပလ့လၢဆိဝဲဒီပုၢ်ဝဲၢ်, ပဂဲၤန့ၢ်ဝၣ်န့ၣ်, ပကဒိၣ်တကဒိၣ်, ပပၢ်မၢပဝံတကဒိၣ်, အဘျးစ့ဒိၣ်အဝဲန့ၣ်မၤဝဲ ခံကဒိၣ်, ဒ့ၣ်တဖၣ်ညါဒီး ညၣ်, နဒွဲၣ်ထီၣ်ဆိမ့ၣ်အူကဲၤဒီး နဖီဝဲမဲာ်မဲာ်န့ၣ်, အါအါန့ၣ်, ခါခါအံၤ နဘၣ်လူၤဃုကွၢ်စူၣ်က့ၤလၢကဆူးလ့ကဆူးလၢအမဲာ်ချံကပီၤန့ၣ်, အကွၢ်ဖးဒိၣ်ညါ, တကွၢ်တကွၢ်ဒီးလၢညါတၢ်, ပှၤညီလၢန့ၣ် အသူအီၣ်ကျွဲဘီနီၤ, ကျွဲဘီန့ၣ်, အတအိၣ်ကိးဒၢးဒံးဘၣ်, အိၣ်ပူၤဒၢးပူၤဒၢးလီၤ, နလဲၤအိၣ်ကိးကွၢ်, လဲၤအိၣ်ကိးကွၢ် မုၢ်ခိၣ်မုၢ်ကနီၤန့ၣ် လၢကျွဲဘီအိၣ်န့ၣ်မူနီၤ, အဝဲဒၣ်မ့ၢ်တၢ်မံၤအံၤ, အဖၣ်ကပူၤ, အိၣ်ကိးသးဖၣ်ပူၤကိးထံးန့ၣ်, အဝဲ, မ့မ့ၢ်တၢ်မံၤ အမၤလၢခိၣ်ဝၣ်နီၤ, ဒီးဝၣ်ဃ့န့ၣ် အဝဲကုၢ်ကပီၤဝဲ, ပှၤညီလၢလံကျိဒူၣ်န့ၣ် ဘၣ်ဂၤ, အဆိကမိၣ်ပာ်မိၢ်ပှၢ်မံလံနီၤ, မ့ၢ်ကဲပပ့လ့ပ့လ့, အဝဲ, ယီၢ်လီၤဖၣ်ပူၤဆွး အဝဲကဲသးန့ၣ်, အဖီၣ်, ပှၤသးညီပှၤချုးထံၣ်ထံၣ်လံ, ပှၤညီလၢတကျ့ၤဒူၣ်န့ၣ်, အအိၣ်ဝဲပှၤညီ, ပှၤကညီလၢညါသုးန့ၣ် ယတဲဘၣ်နီၤနီၤ, မ့ၢ်တၢ်မံၤအတကျ့ၤဒူၣ်န့ၣ် ပှၤဒဲးတၢ်မံၤ အတမၤဖျါဒံးဒီးအခါဘၣ် တၢ်ဒ် အလီၤတံၢ်တၢ်ခါန့ၣ် နတဲတၢ်ဘၣ်, ဒီး, ပှၤညီလၢညါန့ၣ်, တၢ်လၢညါလၢညါ တၢ်လၢညါ, လၢခံလၢပျၢၤ တၢ်ယူၤတၢ်ယီၣ်လိာ်သး, အါက့ၤမ့ၢ်ပှၤပိာ်မုၣ်န့ၣ် တၢ်ခွဲးတၢ်ယာ်ကစှၤက့ၤဧါ, ခါခါအံၤဒုးနမၤကွၢ်ကန့ၣ်ဒီး, နကွၢ်ယမိၢ် အိၣ်ဘၣ်မုာ်ဒၣ်ယဲ, ယမိၢ်တဲလၢညါ ယပာ်လဲၤထီၣ်မံအီၤ, အတၢ်ထီၣ် ထီၣ်ဒီးဝဲထီၣ်လၢပှၢ်ခိၣ်ဒီး ဝၢ်လီၤဒဲးဖိပူၤတန့ၢ်ဒီး တၢ်ပှၤညီညီတ့ဒီးကဲဒၣ် ထီၣ်လၢထးတီ အပံးတလၢာ်ဘၣ်မ့ၢ် အိၣ်ဟိဝဲ အမၤကတၢၢ်ဖံဒါဖဲန့ၣ်ဒီး ယပၢ်ထီၣ်လၢယၣ်သးကလၤဘ့ၣ်တဲဝဲဒၣ်တၢ်ဂၢၢ်ခါဒီး အယူၤလီၤတ့ၢ်ဟဲလီၤမၤသွါသီၣ်လၢတၢ်ပဖီန့ၣ် ဒၣ်လီၤသီၣ်လၢဒဲးပူၤန့ၣ် အလဲၤထီၣ်မံဒၣ် အဝဲ မ့ၢ်တၢ်မံလံတက့ၢ်ယၤ ပှၤဝဲန့ၣ် လံကျိယၤ ကွၢ်က့ၤဒုးထီၣ်မံလီၤ ကွၢ်က့ၤထီၣ်မံလီၤ မ့ၢ်အဖိခွါလီၤစၢၤဝဲဂၤ သ့ၣ်ညါမ့ၢ်ယၤဒုးလီၤစၢၤဝဲမး ယဲဒၣ်န့ၣ်ယိယိလီၤ မ့ၢ်အီၤ ယဆိကမိၣ်မ့ၢ်လီၤစၢၤကလီၤစၢၤလၢနတဲ စီၤဘီဧါ အဝဲ ကၠီပှၢ်အိၣ်လၢဟံၣ်ဂၤန့ၣ် ကၠီပှၢ်လၢဟံၣ်ဂၤန့ၣ် ပှၤန့ၣ်ထီၣ်မံမုၢ်နီၤဒူဒူက့လီၤ ပှၤဝဲန့ၣ် ဒီးဘီၣ်ဘီၣ်နၤနၤ ပှၤဖီၣ်ဝံၤအလဲၤဖီၣ်ကၤပှၤလီၢ်န့ၣ် ပှၤတဲအါဝဲဒၣ်သ့ဒၣ် အဝဲထံၣ်ဝဲဒီး အဝဲထံၣ်ဝဲနီၤ အဝဲထံၣ်လၢ အဝဲဒၣ်သရၣ်ဖိခွါဂၤ ဖီၣ်တၢ်မုၣ်ဂၤန့ၣ် အနု အဝဲထံၣ်က့ၤအိၣ် အသရၣ်ဖိခွါဟးထီၣ်ဘျီ အဝဲလဲၤလီၤ အဝဲဖီၣ်ကၤပှၤလီၢ်ဆးကဒီး ဟဲ တၢ်တဲအီၤ နဘၣ်လိၣ်တဲအါဂ့ၤတဲဒၣ် မ့ၢ်ကိးသရၣ်ဖိခွါဖီၣ်နုာ်ထံတဲဝဲဒၣ် အိၣ်တၢ်မုၣ်န့ၣ် ဘိၣ်အပၢန့ၣ်ဒီး ပှၤနၤခိၣ်နူာ် ချုးတၢ်ခံမးန့ၣ် အချုးတၢ်ခံဒီး အိၣ်မ့ၢ်အခိၣ်နူာ်တမံၤ တကလါတံၢ် လါဒိးန့ၢ်ပှၤဒံး အလီၤတံၢ်ယၤ အကနၤ တၢ်မ့ၢ်ဒၣ်အဝဲဒုးအတတဲကျီတၢ်ဘၣ် တဲလၢအိၣ်ကိးမုၢ်နီၤ ဘၣ်ယၤယတဲတဘျီလံ ပှၤညီလၢညါန့ၣ် အိၣ်ဒီးအဘူၣ်ဒၣ်တနီၤ ဒီးမဲာ်ဆှးသ့ဒူၣ်န့ၣ် ဆှးပှၢ်တၢၢ်လီၤ အဒ်သိးကိးဂၤဒဲးဘၣ် ဖိသၣ်ခွါလၢမဲာ်ဆှးဒူၣ်န့ၣ် ပှၤအိၣ်ဘူးမုၢ်ကနီၤမးတဘူၣ်ဘၣ် အဒ်သိးယၤကၠီသ့ၣ်ဃံၣ်သ့န့ၣ် ပှၤကညီလၢအမၤသးအိၣ်မူယိယိတီတီ မ့ၢ်အဲၣ်ဒီးတဲအဲၣ် အဲၣ်မ့ၢ်တကဲဘၣ်ဒီးတဲအဲၣ်တကဲဘၣ် တဲအဲၣ်တကဲဘၣ်န့ၣ် တဲမးတသးတူၢ်ဘၣ် တဲနီၢ်ကၠါလၢ အဲၣ်နၤဘူၣ်ဘၣ်အံၤဝဲ မၤတသ့ တသ့ဘၣ်ယၤန့ၣ်န့ၣ် တၢ်ဂၤန့ၣ် ဘၣ်ဒီးဒ်သိးယၤဒီးကၠီသ့ၣ်ဃံၣ်န့ၣ် ဘၣ်ဒီးဒ်သိးလၢကၠီသ့ၣ်ဃံၣ်လီၤ အိၣ်ကိးမုၢ်နီၤ အိၣ်ကိးမုၢ်နီၤဒီးပှၤတဲအီၤလၢ ဒီခွါဒီးဟဲထီၣ်အိၣ်ကွၢ်လၢမ့ၣ်အူထံးလ့မး နအိၣ်ဒၣ်တၢ်တကပီၤနီၤက့ ဆ့ၣ်နီၤဖဲန့ၣ်လီၤတၢ်လၢညါပှၤမၤအီၣ်သ့ၣ်မုၢ်ဃိၣ်ဘၣ်ပှၤဖးဝဲဒီခီဒီခီ ဃိၣ်ဘၣ်ဖးဒိၣ်ပှၤအူကဲၤထီၣ်ဝဲန့ၣ် တဒူန့ၣ်ပှၤကံဝဲခံခီလီၤ လဲၤဆ့ၣ်နီၤဝဲဒီးဘၣ်လၢဃိၣ်ဘၣ်သ့ၣ်ဖးဒီး တၢ်တ့တ့ဝဲဒ်ချံန့ၣ် တဲဝဲဘူၣ်ဘၣ်န့ၣ် ဆ့ၣ်နီၤဝဲဒီးတၢ်အိးဖးဘၣ်ယဲမး ကဟူးထီၣ်ဒီးဝဲတၢ်တ့တ့ဒ်ချံန့ၣ် မၤတဘၣ်ဘၣ်အိၣ်ယဲန့ၣ် ပှၤတဲအီၤဒီး ခွါဟဲအိၣ်လၢဒီး ယအိၣ်မုာ်မ့ၢ် အဝဲ ဝၣ်ထီဒူ ဝၣ်ခီခိၣ်အံၤလီၤ အိၣ်ဝၣ်ခီသ့ၣ်မုၢ်ခိၣ်အံၤလီၤ ဒီး တၢ်န့ၣ်မိၣ်သးက့ၤလံနၤ အိၣ်ကိးမုၢ်နီၤ သုးညီလၢဆီအိၣ်အိၣ် ကိးပသံးဝဲဝၣ်ခီန့ၣ် တၢ်ပာ်ဖျါဝဲ ဒီးဃဲဒီးကွၢ် မ့ၢ်အိးဟူထီၣ်သးယဲအံၤဒီး အဝဲ နမ့ၢ်ဆ့ၣ်နီၤယၤ အဝဲတ့တ့နၤဒီး အိးဟူထီၣ်သးတ့တ့နၤန့ၣ် ဒ်ချံဘျီ ဘှါကွံာ်အသး မ့မ့ၢ်ပှၤအိးတလဲအီၤဝဲမး နဘူၣ်ယိပှၤကညီလၢတၢ်န့ၣ် အတၢ်အိၣ်မူယိယိတီတီလိၤလိၤဘျၢဘျၢမ့ၢ်ဒ်ဧါ ဒ်သိးနၤပှၤဒိၣ် ဒ်သိးကၠီဘီဘၣ် ကၠီဘီဒီးကၠီကျိၣ်န့ၣ် ပှၤတကျံးဒံး ဝါ တၢ်အံၤကက့ၤလီၤ တဲဝဲဒၣ်ခွါမုၣ် ကးဝဲနၤလိၤလိၤမ့ၢ်ဃ့ဝဲနတၢ်တမံၤမ့ၢ်ကန့ၢ်ယၤ ဒီးဃ့ဒီး တဲဝဲ တဆိကမိၣ်လၢပိာ်မုၣ်ဃီ ဆိကမိၣ်လၢဃ့အဲၣ်အီၤ ဃ့ ခုၣ်ခိၣ်နွဲၣ်ခိၣ်ဧါသၢ ပိာ်မုၣ်အမိၢ်ပၢ်ဃီသးခုက့ၤနၤ အတမ့ၢ်ဘၣ် မုၢ်ဂၢ်ဖါတံၢ် တဲဝဲ နဃိဘၣ်ခီတခီအံၤ ယက့ၤကၠီညါသ့ၣ် ယကွၢ်ကဂ့ၤညီ တဲဝဲ ဒီးတၢ်ဆ့ၣ်နီၤဝဲခိၣ်ယဲအံၤမ့ၢ်အံၤ အထံၣ်ထီၣ်ဝဲဘူၣ်လၢတၢ်တ့တ့အဒ်ချံယဲန့ၣ်အံၤ မ့ၢ်ကန့ၣ်ယက့ၤကၠီလီၤနီၤ ပှၤတဲက့ၤကၠီဒီးဖိဒိၣ် အဝဲက့ၤဒိးဃိဘၣ်ခီန့ၣ်က့ၤ က့ၤတုၤလၢတလၢဘၣ်မုၣ်ကနီၤမဲာ်မးလီၤ အဝဲ အိးသ့ၣ်ဖးက့ၤဝဲ အကန့ၣ်တဒူၣ်န့ၣ် နီၢ်ကီၢ်ဒီးပှၤယိယိယဲလဲၣ်န့ၣ် ပှၤညီ အအိၣ်လၢတကျံးအိၣ်နီၤယၤ ပှၤလံကျိ ပှၤလံကျိန့ၣ် အလဲၤပှ့ၤ အဝဲကွၢ်က့ၤပှၤပိာ်မုၣ် အကွၢ်က့ၤဘျီ အကူၣ်ထီၣ်ဒီး ပှၤမိၢ်ပှၤပၢ်တအိၣ်လဲၤလၢ ခိၣ်ဝ့ၢ်ပူၤ လဲၤဟးလၢသ့ၣ်အူကျိၤပူၤ အီလၢမိၢ်ဖျၢၣ်ဒီး လဲၤဟးလၢဝ့ၢ်ပူၤဒီးဝဲ ဟဲလဲၤဟးလၢကျိၤပူၤ ဟဲတဲဘၣ်လၢဝ့ၢ်မးမးဒီး အအိၣ်လီၢ်ခံ အဝဲလဲၤဟးအိၣ်အကူၣ်ထီၣ် လဲၤပှ့ၤပှၤသံးကိးဒုးအီမိၢ်ပှၤလၢသံးဒီး ခီဖျိတၢ်အိၣ်ဒီပုၢ်ဝဲၢ်ခံဂၤလီၤ. ယကမၤပီၢ်ခံယဲၢ် ယတဘျုးထၢၣ်အိၣ်တီလၢ တၢ်လူၢ်လၢန့ၣ်တပၤဘၣ်က့ၤဟံးန့ၢ်က့ၤ လၢမဟါလံဒီးဒီတဘ့ၣ် အဒုးအီပာ်ကွဲလဲၤသံးဘျီ ဆိကမိၣ်ဒုးမဲာ်မူဒုး ကဲးကွံာ်ကထီၣ်မ့ၢ်အပုၢ်မုၣ်မး အဒုးပာ်ကွဲကူၣ်ဆါယဲဒီး အဒ့ၣ်ဝဲပာ်ကွဲအါအါလီၤ ပာ်အီဒီးပာ်ပြိဂ့ၤဝဲတနီၤ ပာ်ယုၢ်လီၤဝဲတနီၤမး အဝဲကစၢ်ဒုးအီဖဲကြၢးဖဲကြၢးလီၤ န့ၣ်လၢဖးဖီန့ၣ် ပှၤ ပှၤဝဲဆဲးမူသးလံ ပှၤဝဲတၢ်ကူၣ်ကဘၣ်အိၣ်မ့ၢ်မး ဖိသၣ်ဝဲန့ၣ်နီၤ. လၢခံလၢညါ တဟဲပှ့ၤအီၣ်က့ၤသံးနီတဘျီနီၤ. တဟဲပှ့ၤက့ၤသံးနီတဘျီ. အဝဲဆဲးမူသးလီၤ ပှၤအီသံးတကိးလၢာ်ဘျီ ပှၤမူလံ မ့ၢ်နီၤလၢယဲန့ၣ် ပှၤမၤပ့ၢ်လၢၤဘၣ်. မ့ၢ်နီၤလၢ လိၣ်ဘၣ် အဝဲကိးဝဲအတၢ်ဖိမုၣ်န့ၣ် ဒုးလၢက့ၤနဝဲၢ်လၢယၤန့ၣ် တဲဝဲအမၤပ့ၢ်လၢအမဲာ်ဟံးလံ တဲဝဲဒၣ်. လိၣ်ဘၣ် ယကမ့ၢ်ကွၢ်လၢ်ဝဲမး. ကမ့ၢ်ကဲတကိးဒီး ကမ့ၢ်ကဲတကိးဒီး မ့ၢ်ကွၢ်လၢ်ဝဲ. ဝံၤလီၤဒီး ပှၤဖိမုၣ်ဒုးလၢဝံၤလီၤ တၢ်ခံးဘျီဒၣ် ပှၤက့ၤမ့ၢ်ဝဲနီၤ. အဝဲအိၣ်ဝဲကနၣ်ဝဲ အဝဲဂၤဒုးဘၣ်ဒီးတၢ်ကမံနၤမူဒုးကမံလီၤ. အဝဲဘျးအူထီၣ်လၢအမိၢ်ဖျၢၣ်ဒံးဂီၤ, ဘျးအူမိၢ်ကဲလီၤ, မိၢ်ကဲ မိၢ်ထူပယီၤဒိၣ်န့ၣ် ဖးဒိၣ်ယၤ. အဝဲအူတဖိဘျီ နထံၣ်တၢ်မိၢ်နီၤလဲၣ်. တသွံၣ်တသွံၣ် ပှၤဝဲၢ်လၢန့ၣ်ကီကွၢ်ကဲလီၤ ပှၤဂၤအံၤအကလဲၤဖဲလဲၣ်နၤ. အဝဲလဲၤဃီၤလၢပှၤ ကလဲၤဃီၤလၢပှၤဒဲးဖိပူၤဒီး ကလဲၤထီၣ်မံပှၤပုၢ် မုၣ်, ကလဲၤထီၣ်မံပှၤပုၢ်မုၣ် တၢ်ကူၣ်ထီၣ်ဒီး လဲၤဃီၤလဲၤဃီၤဘျီဒီး ပှၤဝဲၢ်က ဟဲ နကလဲၤဖဲလဲၣ်. တဲစ့ၣ်တမှံတဲဒၣ်, အမ့ၢ်ဒီးပှၤဒိးကျဲးစ့ၣ်တမှံမ့ၢ်ဧါ. ပှၤကနဲၣ်တအူန့ၣ် ပှၤတကလုာ်ဃီ ယတကိးခံဂၤန့ၣ်လီၤ. ယတကိးခံဂၤမးနသ့ၣ်ညါယၤ. သ့ၣ်ညါဘၣ်. အဝဲ ပှၤကိးဝဲ ဝါကျိၣ်ဒီးဘီခိၣ်န့ၣ်, သ့ၣ်ညါဘၣ်, တၢ်ခံဂၤန့ၣ် တၢ်ကူၣ်တမံၤဃီဘၣ်ယတဲနၤ. အမ့ၢ်ထံၣ်ပှၤမုၣ်ကနီၤ တၢ်ကူၣ်တလိၤဘၣ်. ဝံၤလီၤ ပှၤဝဲၢ်ကဝံၤ အဝဲဒၣ်တဲဝဲဒၣ်စ့ၣ်တမှံ, စ့ၣ်တမှံဒီးန့ၣ် ထီၣ်မးလၢမီၢ် ကိာ်ပူၤဆံၣ်ဘီဒၣ်, အကိာ်ပူၤဆံၣ်ဘီ, အကိၣ်ဒိၣ်ဂ့ၤယဲ, ပှၤဝဲန့ၣ်တခီလီၤဘၣ်. ဒီပုၢ်ဝဲၢ်, အဝဲဒၣ်အံၤ ပဟဲဒုးအီၣ်ထိၣ်နီၤ ပန့ၢ်အီၣ်တခီဒုးတဘျုးဘ့ၣ်လံ. တၢ်မ့ၢ်တၢ်ဒီး တဂိၤမီၣ်တကိးထံၣ် ပဒုးအီၣ်ထိၣ်န့ၣ် အါလံဒီး ပတဒုးန့ၢ်သုလၢၤဘၣ် တပာ်လီၤလၢၤဘၣ်နီၤ. အဒံကၤဃီဒီး ပဟဲအီၣ်ဝံၣ်န့ၣ် လၢပှၢ်ကျါဒီး ကၠီဃံပာ်ဝံၣ်တပှၢ်လီၤ. မ့ၢ်ဘိၣ်ခံဘိၣ် မိၢ်ကတိၢ်တတိၢ်ဘၣ်ကဲကၠီဒံးဘၣ်ဝံၣ်, ပှၤယါမ့ၢ်ဒ်လၢယၤဂီၢ်ဒီးပှၤ, အဃိသတးန့ၣ် ခဲမဟါဃီဒီး ပကဒုးအီၣ်လံာ်နီၤ ပမ့ၢ်န့ၢ်အီၣ်လံာ်ပှဲၤဒုပှဲၤဒုလဲၣ်ဒီး ပကဆ့ၣ်နီၤပြိကဒီး ကၠီသ့ၣ်ဃံတထံၣ်ဒီး ပဆိကမိၣ်သးကန့ၣ်, မ့မ့ၢ်ခါအံၤဒီး တၢ်ဟဲဟးလၢပှၢ်ပူၤ တၢ်အီၣ်မ့ၤလၢပှၢ်ပူၤ ဝံၣ်တဲာ်တဲလီၤ ဂိၤမီၣ်တကိးသ့ၣ်နီၤ. သုသ့ၣ်ညါလီၤ သုမ့ၢ်လီၤအီၣ်လၢပှၢ်ပူၤန့ၣ် အဝံၣ်လီၤဆီတလိၣ်တၢ်အီၣ်ဝံၣ်ဘၣ် မိၢ်ဂံၢ်တိၢ်အံသၣ်တိၢ်တၢ်စုၣ်ထံ ဒီးတၢ်ဒိးတၢ်လၣ်လၢအိၣ်လၢနခိၣ်နဃၢၤန့ၣ် နဒုးကဲထီၣ်တၢ်အီၣ်လၢအဝံၣ်သ့ထီဘိ, ဝံၣ်နီၢ်မ့ၢ်ထီၣ်ညၣ် ဝံၣ်နီၢ်မ့ၢ်ဆီညၣ်လၢနအီၣ်လၢ နဒၢးပူၤလီၢ်ပူၤဒံး မ့ၢ်ဧါ. မ့ၢ်ဝဲ မ့ၢ်ဝဲ, နအီၣ်ပှၢ်ဝံၤဝံၤဒီး ဝံၣ်တပှၢ်လီၤ. အဃိသတးန့ၣ် ပစံးဘျုးဘၣ်က့ၤ ပဒီပုၢ်ဝဲၢ်ကိးဒံကိးဂၤနီၤ လၢကီၢ်ကၠီၣ်တဲၣ်ပူၤနီၤ လၢကီၢ်လါဒီးလၢထံချၢကီၢ်ချၢသ့ၣ်တဖၣ်, ဒီးပတမူတကိးလၢအဲၣ်ဘၣ်ပှၤ ဆီၣ်ထွဲဟ့ၣ်ဂံၢ်ဘါပှၤသ့ၣ်တဖၣ်, ပမ့ၢ်ဘၣ်စံးဘျုးသုဒီး စံးဘျုးသုလၢတလၢတကၠီလၢၤဘၣ်, တလၢတကၠီလၢၤဘၣ်. အဃိသတးန့ၣ် အကတၢၢ်န့ၣ် ပကတဲညီလၢပှဲၤဒီးတၢ်ယူးယီၣ်ပာ်ကဲအါဘၣ်ပဒီပုၢ်ဝဲၢ်ကိးဂၤဒဲး လၢပသးဒီဖျၢၣ်ညါဒိၣ်မးန့ၣ်လီၤ. တၢ်ဘျုး.